ได้แล้วหนึ่งตัวนะครับ เอ๊ะ ได้แล้วนะครับ โอ้ ตัวใหญ่ครับ ตัวนี้ตัวใหญ่เลย สวัสดีครับ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤနီၤ, တၢ်နံၤကလဲၤဟးလဲၤပုၢ်ဒ့. สวัสดีครับ สวัสดีครับ လၢလူဖံတဂၤနီၤ, အဝဲမၤ สวัสดีครับ ကလဲၤဟးကလဲၤဘၣ်လဲၣ်န့ၣ်, ကလဲၤခွဲညၣ်နီၤ, ไปตกปลา ไปตกปลา ပလဲၤဃုအီၣ်ညၣ် လဲၤစၢၤတခွဲဘျီ, ပလဲၤဟးလိာ်ဒီးလၢဒဲ လဲၤဃုဖီလိာ် ဝဲ, ဒီပုၢ်ဝဲၢ်ဖိနီၤ, ပကလဲၤစၢၤတခွဲမးနီၤ, ပကမၤဆၣ်လၢက့ဃ့နီၤ, အဝဲ ခိးကွၢ်တကိး ပုၢ်ဝဲၢ်ဖိနီၤ, တၢ်ဃုအီၣ်ဃုအီၣ်ဒီး အဝဲအီၣ်ဘၣ်တအီၣ်ဘၣ်ဒီး တဲလီၤတံၢ်တသ့ဘၣ်နီၤ, ဝဲဒၣ်သ့ၣ်ပဃုအီၣ်သ့ၣ် ပဘၣ်ခိးကွၢ်အံၤလီၤနီၤ, အဝဲပပလီၢ်သးခံလၢ ပုၢ်ဝဲၢ်ဖိဘျုးဂၤညါနီၤ, ခိးကွၢ်ဒ်နီၤ, ခိးကွၢ်တကိးနီၤ. အ့ ဟးထီၣ်အံၤနီၤလဲၣ်, တခွါဂၤလဲၣ် လဲၤအီၣ်မ့ၤလၢခွါဒဲးလံ, တဘျုးဂၤညါ, ဟးလၢကိးလၢပှၢ်ကျါ, လဲၤဃုအီၣ်ညၣ်, ตอนนี้มาเที่ยวฝั่งประเทศเพื่อนบ้านนะครับ มากับอันนี้เจ้าของห้างนะครับ เจ้าของกระท่อม แล้วก็น้องชายลูกพี่ แล้วก็เพื่อนอีกหลายคน แล้วน้องชายอีกคนหนึ่งนะครับ ไปเที่ยว แล้วก็ไปหาปลา เดี๋ยวรอรับชมดูนะครับ จะได้ปลาไหม ไม่รู้ว่าได้กินหรือเปล่า ไม่เคยมาตกด้วยนะครับ เดี๋ยวรอชมนะครับ ပှၤမုၢ်ဂၢ်ဖါတံၢ်ပုၢ်ဝဲၢ်ဖိနီၤ, အဝဲနံၤထီၣ်မဲာ်ဘ့ၣ်သုးထီၣ် အဝဲအီၣ်တဘျုးမဲာ်သူထီၣ်ယဲ အဝဲလူၤပှၤခံမးတချုးလၢၤဘၣ်နီၤ, ဖးန့ၣ် အံၤဟးထီၣ်လံနီၤ ကလဲၤဟး ကလဲၤဃုညၣ်, ပှၤကျီၢ်တခွဲဘိကၢ်နးဝဲဒၣ်, နတခွဲတဘိဒီးဖးန့ၣ်နီၤ. အဝဲဖိသၣ်ခွါတခွဲမး, မ့ၢ်ကဲထီၣ်ပကၠိဖိနကွၢ်ဒံး, ကနးဒံး ကနးဒံး, ခိၣ်မ့ၢ်ကၢ်န့ၣ်ဘၣ်လံ. အံၤတဂၤဖးန့ၣ်လဲၣ်နီၤ ဖိသၣ်ခွါလဲၣ်လဲၣ်နီၤ ဖုပှၢ်အိၣ်မနုၤအဂၤဘၣ်, ตอนนี้ไปหาปลานะครับ ไปตกปลา แต่ละคนนี่หนุ่มๆ ทั้งนั้นนะ ไม่มีเมีย ไม่มีลูกนะครับ หนุ่มๆ ทั้งนั้น ပှၤတဂၤဖးန့ၣ်အံၤ, အီၣ်ဘၣ်ဒီးအီၣ်ဘၣ်တဲတဘၣ်ဘၣ်နီၤ, ကွၢ်ဒံး มาหาปลาไม่รู้ได้กินหรือเปล่า ตอนนี้มาที่ไร่ ไม่ไร่นานะครับ ดูข้าวดิ ปีนี้ไม่ได้กินข้าวแล้วนะครับ ปลูกข้าวไม่ได้กินข้าว ปลูกแล้วต้องซื้อกินเอง เนี่ย ลูกพี่เนี่ย หาได้แล้วที ได้ทีอ่ะ မ့ၢ်ကဲလူၤဖံ, မၤတဘၣ်လၢၤဘၣ်တနံၣ်ညါဒီး ဘုဒီး လိၣ်တဲလီၤဘုသးဒီး နၢ်သ့လီၤပှ့ၤဒီး, မ့ၢ်လၢညါကန့ၢ်အီၣ် ဧါ, ဒီးခိးကွၢ်ကွၢ် ပလဲၤမ့ၢ်, ပလဲၤစၢ်ယီၤမး, န့ၢ်အီၣ်တန့ၢ်အီၣ် ဘၣ်ခိးကွၢ်ယီၤမး. ဝဲဒီး ပုၢ်ဖိဝဲၢ်ဖိနီၤ ပပီၢ်လီၤသးခံတၢ်နံၤညါဒီး အနၢဆံအီၤတနၢဆံဘၣ်တသ့ၣ်ညါဘၣ်နီၤ, မ့ၢ်တနၢဆံဘၣ်ဒီး ပကက့ၢ်အီၣ်နိၣ်ဒီးအဝဲကၠီၤဘ့ၣ်ဖိဒီးလၢခီၣ်ဘ့ၣ်ပူၤလီၤနီၤ, ဝဲဒီးဘၣ်ခိးကွၢ်တကိးလီၤ. ตอนนี้มาถึงที่แม่น้ำแล้วนะครับ มาตกปลา แม่น้ำมาตกปลา โดภูคนหนึ่ง ลูกพี่หนึ่งคน น้องชายสองคน สองคน อันนี้น้องสุดหล่อนะ แต่ละคนหล่อมากเลย ยังไม่มีเมียไม่มีลูกนะฮะ วันนี้คิดว่าจะได้กินปลาไหม ได้กินแน่นอน ได้กินแน่นอนนะ ว่าไงลูกพี่ ได้ไหม ဒၣ်ဒၣ် ဝဲဒၣ် ပကဘျးလၢတခွဲဆၢလီၤနီၤ, လဲၤမ့ၢ်တၢ်ဖံ อันนี้เหยื่อปลานะครับ เหยื่อปลา เหยื่อปลานี่ทำหน่อ อันนี้หน่อ นี่หน่อ หน่อไม้นะครับ อยู่ที่ไม้ไผ่ หน่อไม้ไผ่นะ ဘၣ်လီၤဘျီဒီး ဆိကမိၣ်လၢဖးန့ၣ်နီၤ, လၢခံကတၢၢ်လၢဘၣ်ယိၣ်တပူၤလၢမိၢ်သရၣ်ဘၣ်နီၤ, ဘၣ်လီၤဘျီဒီး ဆိကမိၣ်ဒီးအီၣ်ဘၣ်ဘၣ် မၤကဒ့မၤကဒါအီၣ်ဘၣ်က့ၤ มันดำปลาด้วย มาหาปลาด้วย ดำปลาด้วย ဒါ အီၣ်ဘၣ်နီၤ, အီၣ်ဘၣ် အီၣ်ခိးကွၢ်ဒ်နီၤ, အီၣ်ဘၣ် အီၣ်ဘၣ်တဘၣ်နီၤ, ဘၣ်ခိးကွၢ်ဝဲ, ဒီးကယဲၢ်ညါ, ယဲၢ်ညါ, လၢထံဘီဂီၤထံဂီၤ ယဖးယံာ်ကဲ, ဘၣ်ယံာ်ညါ ဖးတဘိ, ဘၣ်က့ၤလၢခါညါတဘိ, ဘၣ်က့ၤစူၤလၢန့ၣ် นี่ครับ จะไปดำปลานะครับ ดู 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 มันไม่คมเลย เดี๋ยวจะต้องฝนรอบหนึ่ง มันจะคม ต้องฝนให้คมก่อนนะครับ แล้วคมนี้ได้ปลา ปลาได้ เอาเลย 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 มาครับ มาครับ มา มา ညါလၢဒီဒူၣ်လံ လဲၣ်န့ၣ်မၤကလဲၣ်, မၤကဲနီၤ. နတၢ်ဖုၣ်ခူၣ်လီၤလူဖံ, တၢ်ဃုဘီ, ของลูกพี่หกคันเนาะ แล้วน้องชายล่ะ น้องชายกี่คัน สอง สี่ หก หกคัน เหลือสามคันนี่แหละ โอเค ดี แบ่งกัน แบ่งกัน วันนี้ต้องตกปลาให้ได้เนาะ ถ้าไม่ได้ปลาก็กินข้าวกับน้ำพริก တနံၤအီၣ်ညၣ်ဒီး ဘၣ်အီၣ်မ့ၤမုၢ်တနီၤ, တမ့ၢ်လဲၤခွဲညၣ်ညၣ်ဒၢပူၤန့ၣ်, ဟးထီၣ်လံ. လဲၤ တဲဘၣ်နီၤ, ယၤ ထီၣ်ခွဲးတၢ်ဖိခိၣ်ယၤဒၣ်, ဒၣ်, ထီၣ်ခွဲးတၢ်ဖိခိၣ်, ပှၤလဲၤတၢ်ဖီလာ်လံ. လီၤနၤ. ตอนนี้ตกปลาแล้วนะครับ ตกปลาแล้ว จะได้ปลากี่ตัวไม่รู้ ดู น้ำใสมากนะครับ นี่ไปในช่องนะ เดี๋ยวปักไว้แต่ละหลัง แต่ละหลังเสร็จแล้วจะมากลับมาดูนะฮะ นี่กี่โบเลยไม่ได้ เออ ไวไหม ได้สองตัวละ ดูดู มี เนี่ย เพื่อนตกปลาได้สองตัวนะครับ တၢ်ဖးချ့မးန့ၣ် ညၣ်ခံဘ့ၣ်လံနီၤ, ညၣ်ခါညၣ်မးလံလၢ, อันนี้คือปลา ไม่ใช่ปลาช่อนนะครับ อันนี้คือปลา เขาเรียกว่าปลาอะไรนะ ไม่ใช่ปลาช่อนครับ ปลาเรียกว่าปลาอะไรนะ ลืมไปละ เมื่อกี้เพื่อนตกได้ปลาสองตัวแล้วนะครับ เขาหาปลาเก่ง เดี๋ยวรอดูลูกพี่กับน้องชายว่าจะได้ปลากี่ตัวไม่รู้ ถือว่าดิ အိ ထံဆးန့ၣ် ညၣ်လံဒံး, ညၣ်လံတဘိလံ. นี่ไม่ใช่ปลาช่อนนะครับ ปลากั้น เขาเรียกว่าปลากั้นเนาะ ปลากั้นนะครับ ได้หลายตัวแล้ว เอ้ย นี่ตัวหนึ่ง นี่ตัวนะครับ นี่ใส่ถุงนี้ ฮะ เหยื่อยังมีอยู่นะครับ เหยื่อยังมีอยู่เนาะ ปลาไม่กิน ไปดูที่ตกไว้ ปักไว้ เดี๋ยวไปดูต่อ ไปดูด้านหลังนะ เดี๋ยวเบรกครั้งนี้จะเสียบไว้รอตรงนี้นะครับ เดี๋ยวกลับมาดู เดี๋ยวจะกลับไปดูที่เสียบไว้ด้านหลังนี้ ว่าปลากินเหยื่อไหม ตอนนี้เดินลุยน้ำนะครับ ตัวนี้ติดนะ ตัวนี้ เออ ตัวนี้สิ ปลาดึก ปลาดึกแล้ว ปลาดึกแล้ว ปลาดึก แป๊บนึง แป๊บนึง น่าจะได้ ได้ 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 ได้อยู่ ได้ อ๋อ ตอนนี้ปลาติดไม้นะครับ นี่ ปลากินเหยื่อนะครับ ปลากินเหยื่อ เอาลงไปลึกเลย ได้ครับ ได้ ได้ ได้ครับ รอลุ้นอยู่ ตัวนี้ตัวใหญ่นะ รอลุ้นอยู่ว่า เออ นี่ตัวใหญ่ครับ ตัวนี้ตัวใหญ่เลย เดี๋ยว เอาออกสายเบรกก่อน เออ ตัวนี้ตัวใหญ่มากเลย ตัวใหญ่นะครับ นี่ นี่ ตัวใหญ่นะครับ ตัวใหญ่ได้เลยตัวหนึ่ง ครับ ตัวเบ้อเร่อเลย ตัวนี้ได้ตัวที่สี่แล้วนะครับ ตัวนี้มันตัวโตหน่อย ตัวใหญ่หน่อย တၢ်ခါမနုၤတၢ်လဲၣ်, တၢ်ဝီသၣ်နၤ, က့ၤမၤအီၣ်ဒ်လဲၣ်. လူၢ်ဖံထၢနံၤတဘိလံ, လူၢ်ဖံထၢတဘိဖးဒိၣ်မး, လၢ တၢ်ဘိဒိၣ်ဒီး လဲၤဒါကဲထီၣ်ဒါ, ဘၣ်န့ၢ်ကံဆါလဲၣ်, တၢ်သးဝံၤမး ညၣ်လံၣ်လၢပှဲၤပှဲၤထၢၣ် သူအီၤတဘၣ်လၢၤဘၣ်. အဘိဆ့ဆ့နီၤ, မ့မ့ၢ်ယကဲနီၤ, လွံၢ်ဘိယဲၢ်ဘိတကဲ, လွံၢ်ဘိလီၤ. เนี่ยพ่อแม่พี่น้องนะครับ นี่ได้อีกตัวหนึ่ง ปลากัน ปลากันนะครับ ตอนนี้น้องชัยได้หลายตัว ได้สี่ตัว ตัวไม่ใหญ่เท่าไหร่ ตัวเล็ก คือตัวเล็กขนาดนี้พอกินได้ครับ กินได้ ไปทำ เอาไปแกงหรือว่าเอาไปตำน้ำพริกก็ได้นะครับ เรือปลาแควนเนี่ยเลย เนี่ย คนตกปลานะครับ ตกปลานู่นไม่รู้ได้กินปลาหรือเปล่า ထုးထီၣ်လၢအံၤ, ထုးထီၣ်လၢ นี่ครับพ่อแม่พี่น้อง มาดูหลังนี้ เราชมดูนะ ได้ปลาหรือเปล่า လီၤဂာ်အဟိးဘၣ်ယၤ ဖးဆူၣ်ညါဒီး မ့ၢ်အဘၢအဘၢဘၣ်သ့ၣ်ညါဘၣ်, အဘၢအတဘၢဘၣ်တဲ ယၤတဘၣ်ဒံးဘၣ်နီၤ, ဃ့ပန့ၢ်ဧါ, ဖးန့ၢ်တဘိဧါ, ဖးန့ၢ်တဘိဒီး ได้แล้วหนึ่งตัวนะครับ အဝဲန့ၣ် ได้แล้วตัวหนึ่ง အတဟိးလၢဘ့ၣ် တဘၣ်ယဘၣ် ตัวใหญ่นะครับ ตัวใหญ่ ဖးဒိၣ်မးနကွၢ်ဒံး တဘ့ၣ်ဟိးယၤ ကွၢ်ဒံး จนเลยကွၢ်တခါဒံး เดี๋ยวมาดูอีกคันหนึ่งนะครับ ไม่รู้ได้หรือเปล่า อันนี้เหยื่อหมด เหยื่อหมดนะครับ เหยื่อหมด พอดีก็ปลากิน แต่เหยื่อหมดมันไม่ติดนะครับ มา ใส่เหยื่อต่อ ဘၣ်ဘျးလီၤလၢသီလီၤလီၤနီၤ, ပှၢ်ဘၣ်လၢဖးန့ၢ်တဘိလီၤလံ, ကဲလီၤစီ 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 ကဲ ဆိလီၤဟဲ ညၣ်လံၣ်အိၣ်ဝဲန့ၣ်, နဆိညၣ်လံၣ်ဝဲ ညၣ်လံၣ်အိၣ်, ဆိလီၤဒီးလံ. ဝဲတဘီခိးကွၢ်တပျၢ်မး, รอสักครู่เนาะ ครับผม นี่ต้องรอประมาณ 5 ถึง 6 นาทีนะครับ รอสักครู่นะครับ เดี๋ยวปลาจะกิน ปลาจะกินเหยื่อนะครับ อีกตัวหนึ่ง ได้อีกตัวหนึ่งนะครับ ได้หลายตัวละ ปลากั้น ปลากั้น ตอนนี้น้องชัยก็ น้องชัยมาปักนี้สองหลังหรือเปล่าเนี่ย ตอนนี้เพื่อนได้อีกตัวหนึ่งละ นี่ได้อีกตัวหนึ่ง န့ၣ်တဘိန့ၣ်လီၤ, န့ၣ်တဘိန့ၣ်လီၤ. မ့ၢ်ဝဲလၢ လၢခီမုၢ်လါရ့ၣ် အယၤသံ တဘ့ၣ်န့ၣ်မ့ၢ်အိၣ်က့ၤလီၤ. ตอนนี้ปลากินเยอะตัวหนึ่งนะครับ โอ้ ติด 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 ติดครับ ติด มาดู ได้ไหม นี่ ได้แล้วนะครับ ได้แล้วตัวนึง ได้แล้วตัวนึง ได้อีกหนึ่งตัวนะครับ အံၤ ထၢဝါထံလၢနီၤ အိၣ်ကသး အိ န့ၣ်တဆွဲတဘ့ၣ်မး န့ၣ် ได้ปูตัวหนึ่ง ပိက့ယဲၢ်န့ၣ် ดู ดู ได้ตัวอีกตัวหนึ่ง ตัวเล็ก ตอนนี้ฝนตกนะ นี่ ปลากั้น ปลากั้น ตอนนี้ฝนตกนะ มันนั่งพักใต้หลังคาสะพานนะฮะ ฝนตกใหญ่มากเลย อะไรนะ เนี่ย เบลอเบลนะ อันนี้ ပှၤညါ ตอนนี้มานั่งหลบฝน ฝนตกนะครับ หลบฝนก่อน นี่น้องหมาก็หลบฝนด้วย เอ้ย นั่งรอ นั่งหลบฝนสักพักหนึ่ง เดี๋ยวไปตกปลาต่อนะครับ วันนี้ตกปลาสนุกมากเลย ได้ปลาเยอะ ได้เยอะ ประมาณได้คนละสองสามตัวได้อยู่ ตอนนี้ปลากินนะครับ ได้ไหม ได้ไหม โอ้ ได้ตัวหนึ่ง นี่นะครับ ได้อีกตัวหนึ่งแล้ว ปิลเลย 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 ได้อีกตัวหนึ่ง เดี๋ยวมาตกต่อ มาเนี่ย นี่ครับ ได้ปลาสองตัวนะครับ ปลากั้น ปลากั้น สองตัว สองตัว ยังไง เป็นไง สุดยอดไหมครับ เนี่ย พ่อแม่พี่น้องครับ สุดยอดไหม เออ หมุนแล้ว หมุนติ้วๆ แล้ว สุดยอด สุดยอดเหรอ ได้อีกตัวหนึ่งนะครับ อ๋อ ပညါလံ လၢထံဒီးစံယံမးလၢ ดูน้ำตกนะ นี่น้ำตกนะครับ ข้างน้ำตก น้ำตกข้างบนนะครับ สวยงามมากเลย ตอนนี้ข้ามแม่น้ำแล้วนะครับ ต้องข้ามแม่น้ำด้วยนะครับ น้ำไหลแรงมากเลย มีน้องหมาข้ามน้ำ ตอนนี้ดำปลานะครับ ดำปลา ดูน้ำใสมากนะครับ ดำปลาเนี่ย น้ำใสมากเลย အံၤနီၤ လဲၤဖျါညါဟးက့ၤလံနီၤ, ပကက့ၤဖီထီၣ်, ပှၤ က့ၤဖီ, က့ၤဖီ, ဘဲလၢမ့ၢ်လီၤဘဲထံလီၤ, ကနၤလီၤ. ဘၣ်က့ၤလီၤ, ဘၣ်မ့ၢ်လံက့ၤ. ตอนนี้คือไปตกปลาเสร็จแล้วนะครับ จะกลับไปทำกับข้าวกิน หิวข้าวแล้ว เดี๋ยวกลับไปกินข้าวที่กระท่อมนะครับ จะทำปลานะครับ ปลานี้จะทำกินยังไง รอชมดูนะครับ အခိးကွၢ်န့ၣ်နီၤ ကမၤကလဲၣ်, ယက့ၤလၢဒဲးလီၤ, ပှၤမၤတသံလီၤ ပှၤလၢလီၤဘဲမ့ၢ်ကဲလီၤ ပှၤလၢ, ကတ့အီၤကလဲၣ် မၤကလဲၣ်နီၤ, กลับไปกิน เดี๋ยวพ่อแม่พี่น้องทุกคนรอรับชมนะครับ. ว่าจะทำกินยังไง ปลานี้ ปลากั้นได้หลายตัวนะครับ ได้หลายตัวอยู่ แล้วกลับไปทำกินยังไง เราชมดูนะครับ ตอนนี้น้องๆ กับลูกพี่กลับไปที่กระท่อมนะครับ กลับไปกินข้าว กลับไปทำข้าวนะครับ มาตั้งแต่เช้าแล้ว ตอนนี้หิวมากเลยนะครับ ယခါဟးက့ၤတုၤလံဒဲလံနီၤ ตอนนี้กลับมาถึงกระท่อมแล้วนะครับ นี่กระท่อมนั้น เดี๋ยวจะกลับไปทำกับข้าวกิน ทำข้าว ทำกับข้าว หุงข้าว เพราะตอนนี้หิวข้าวมากเลย ปะ ไม่ไหวละ นี่กลับมาที่กระท่อมแล้ว အံၤနီၤ ထီၣ်လၢဒဲပူၤလီၤနီၤ ကတ့ဝဲဒၣ် အဖီဒၣ်ဒံး ပှၤလီၤဘဲမ့ၢ်မၤတပ့ၢ်လၢၤဘၣ်လံ အံၤနီၤ ထဲလၢတၢ်ဒိးလံ ဟးက့ၤတုၤလံဒဲပူၤလံ အီၣ်ဘှံးအီသၣ် ထဲညၣ်ဒံး ဒၣ်ထဲညၣ်ကွၢ်ညၣ်ဒံး မ့ၢ်ဘျၢဘ့ၣ်ဧါ ဖးကလဲၤဒ်လဲၣ်လဲၣ် ညၣ်ဘၣ်ကဲဘၣ်ကီလဲၣ် ဘၣ် ညၣ်န့ၣ်ဘျၢဘ့ၣ်မးနီၤ ဘၣ်တကံဒိညါ ဝဲစ့မးနီၤ ညၣ်တဘ့ၣ် ထီၣ်ဆူၣ်လၢာ်လၢမးနီၤ อันนี้ปลา อันนี้ปลากั้นครับนะ อันนี้ตัวใหญ่ก็มี ตัวเล็กก็มี อ้าว ตัวใหญ่นี่ยังไม่ตายนะ สองตัว สองสามตัวยังไม่ตาย เดี๋ยวเราทำกับข้าวกินนะครับ เดี๋ยวเราชมดูว่าจะทำกับข้าวแบบไหน ယခါပုၢ်ဒ့ ဖဲညၣ်အံၤ ဒၣ် မၤဘျဲလၢ ပညၣ်အံၤ ပညၣ်အံၤနီၤ ဖီ ဖီလီၤတၢ်လီၤတၢ်လၣ် ตอนนี้คือต้องเอาขี้ออกนะครับ ขี้ออกเสร็จแล้วจะทำกับข้าวกิน ပှၤလဲၤဆိတိၢ်လၢကစၢၢ်ခိၣ်ကလိကျါဒ်ကလီၤ ညၣ်လၢပူၤလီၤ ဖိနနၢၤဝဲလီၤ လၢညၣ်အီၣ်ဝဲလၢနီၢ်တလီၤဝဲလီၤ ပကမၤလီၤဒီး တၢ်နၢမူလၢကစၢၢ်ကျါနီၤ, တလူလၢ် တလူလၢ်. ညၣ်လီၤဝဲ, ကူတပျၢ်ဒီးအီၣ်တပျၢ်လီၤဝဲ. ဝဲဒီးဃ့လၢထံလီၤသ့းလီၤနီၤ, ဖီလီၤဒီးဖီလၢအီၣ်ဝံၣ်လီၤ. စဲးညၣ်ခၢၣ်သွံလီၤ, ခုခွးတဘူၣ်ဝဲ မုၢ်ခုခွးဒ်လီၤဘျဲးလီၤ. တပျၢ်ဃိဒီးပကကၠီလီၤလီၤ. ထံသံလံ ထံသံလံ, ဘၣ်ဂီၢ်လံ ဘၣ်ဂီၢ်လံဝဲဒီး, ခါန့ၣ်. ဘၣ်တမ့ၢ်ဘၣ်တခါနၤ မ့ၢ်ယဲ, မ့ၢ်ယဲ နာ်က့ယမ့ၢ်တန့ၢ်ဘၣ်တဲလိၤလီၤ တဘၣ်တခါန့ၣ်တဲဘၣ်, ဝဲဒီး သိလဲၤလဲၤနီၤ, တဲလၢညါခၢၣ်သံအီၤ, ကနၣ်ဝဲ ညါလံ ညါလံလဲၤလဲၤ နာ်က့ ပအိၣ်လၢပှၤကညီကျါယကဲနီၤ, ပှၤမ့ၢ်ယဖီတၢ်ဒီး ယသးဟီဒီးသ့ၣ်ညါလၢၤဘၣ်, မၤလံ မၤမၤဂ့ၤညါကဲ, လၢပှၤကဲ, ตอนนี้คือตัดกับข้าวนะครับ ตัดกับข้าวเดี๋ยวกินข้าวนะครับ ตอนนี้หิวข้าวมากเลย အဟဲလံမ့ၢ်ဧါ, เสร็จแล้ว เดี๋ยวกับข้าวน่ากินมากเลย ဟဲလဲၣ် ဟဲအီၣ်ဘျီဃီလံပှၤလဲၣ်, အဟဲလံမ့ၢ်ဧါ, တၢ်ဘိယိၤအီၤနီၤ, ယဖိသၣ်လီၤယတူၢ်လီၤ, တၢ်ဘိယိၤတၢ်လီၤ, တၢ်ဘိယိၤတၢ်လီၤ, အဝဲဒၣ်ဘျၢလီၤလၢပၢၤဒီး, အဝဲဒၣ်လူၢ်ခံဒီး လူၢ်ခံဒီး လူၢ်ခံသၣ်, လၢဆီညၣ်နီၤ, ဖးန့ၣ်လီၤ ဖိဖိဝဲဖိတၢ်ဒိးတၢ်လၣ်နၢၤမးဝဲ, ပှၤနၢၤလီၤဒ်သူၣ်ပဲပီသးပဲပီလၢ, နၢၤလီၤသူၣ်ပဲပီသးပဲပီလၢကၠီ ဖိဖိဝဲဖိမုၢ်မၤတံၢ်ဧၢနီၤ. အဖဲအအိၣ်ဒ်ထံနဘျီနီၤ ယဒိဝဲဒၣ်ထံတဝံၤဘၣ် ယတအဲၣ်ဒိးဒိဝဲဒၣ်ညါလၢ, ဒါက့ၤလီၤ, ဂဲၤလီၤ ဂဲၤလီၤ, ယကဲမိၢ်တအိၣ်ခးဝဲ, ညါတခါ, ဝဲကဲဝဲလီၤ, တၢ်မိၢ်ဖီန့ၣ်တိၤလီၤ, တိၢ်ဖိ, ညၣ်အိၣ်တီဒီး, မ့ၢ်ဝဲဖးဘၣ်ထံဝဲဖိန့ၣ် မ့ၢ်ဝဲမိၢ်ဝဲထံဝဲ, ဝဲဒီးပုၢ်ဖိဝဲၢ်ဖိမုၢ်ဖးတံၢ်နီၤ ဟဲအီၣ်တကိးမ့ၤနီၤ, ဝဲဒီး ခိၣ်လီၤသးလဲၣ်အံၤ လၢလီၤဘၣ်ကၢသိးပကၠီ, လၢကၠီယဲလီၤအံၤ, လၢဒ့ဖိ, လၢဒီးအဝဲဘၣ်ဃးလၢဒ့ဖိယဲလီၤ, ပှၤဝဲဒီး ဟဲအီၣ်ဝံၣ်မ့ၤအါဂၤယဲဒီး ကနၣ်ဒံးဘၣ်ဒီး မ့ၢ်တပၢၤဒီးမ့ၢ်ကဘျဲအသ့ၣ်ညါဘၣ်, ကလီၤတၢ်ကညါ မ့ၢ်သးချံန့ၢ်ကိၣ်မ့ၢ်ဒီး ဖုဖိဝဲၢ်ဖိ, လီၤဘဲထီၣ်ယဲနီၤ. ပှၤတလဲၤခွဲအီၣ်တန့ၢ်အီၣ်ညၣ်ကြၢးကဒီးနီၤ, ပှၤပခွဲအီၣ်သ့မုၢ်, က့ၤ ဃ့လၢတဒၢဘျဲၣ်ယဲ လၢဝဲယၤ, နီၢ်ညၣ်, ပှၤဖီတၢ်ဂ့ၤတၢ်တဂၤအံၤ, ဖီကနၤ ဖီမ့ၤ, အီၣ်ဆီၣ်လၢဖီမ့ၤကနၤ, ယဘၣ်ယအီၣ်မ့ၤကလၢာ်, ဝံၣ်တု, ဝဲမၤဃိးက့ဃိးက့ဃိးနီၤ. อร่อยจริงๆ ဟဲဘၣ်ဘၣ်ပှဲၤဒၣ်, နမၤထံပူၤ, နမၤလၢက့ၤ, တၢ်ဖီလာ်ဟဲ, တၢ်ပှၤကညီကျါမ့ၢ်ဟးန့ၣ် တၢ်တပှ့ၤတပှ့ၤ, မ့ၢ်ဟးတူၢ်မၢန့ၣ်, မူဝံၤတၢ်, ညၣ်အူတိ, မ့ၢ်ပၢ်န့ၣ် အဝဲန့ၣ်, အီဝံၤဒိၣ်မး. တၢ်ပဟးပလီၢ်ဘှံးမး ပလီၢ်ဘဲဖးဒိၣ်ဝဲ နလိၤလီၤ, ပဟးသ့မ့ၢ်ကဲကျိ မ့ၢ်ကဲခံ မ့ၢ်ကဲထါမး, ဘၣ်ဒီး ကန့ၢ်ဂီၤတနၤ တၢ်ရီနၤဂၤလဲၣ်, တၢ်မၤလၢယဖံတဂၤဒ်တဲ အပျဲၢ်ကျဲတဘိဒ်တဲ မၤမ့ၢ်ကဲခိၣ် ကဲထံလီၤဆူ ထံလီၤဆူတမ့ၢ်ဘၣ်, တၢ်န့ၣ်တဲတထိးအါဒီး တဲဝဲတၢ်မ့ၢ်ထိးက့ၤ, တဲဝဲတၢ်မ့ၢ်ထိးက့ၤက့ၤ, ထိးအါဒီး ယဖံတဲယတဲထီၣ်ဘၣ်, ပှၤယအီၣ် အဝဲဒၣ်မ့ၢ်ပှ့ၤကဲလၢနၤဒ့ခံတထံၣ်ဒီး, ဖံအီၣ်န့ၣ်ယၤ ယအီၣ်မ့ၢ်ပှ့ၤကဲလၢနၤဒ့ခံန့ၣ် ဝံၤဝံၤဧါတထံၣ်ဒံး, မ့မ့ၢ်လၢ အဝဲကဲဘီကဲပှၤအီၣ်မ့ၤညါလီၤမး, မၤသီဘၣ်သဲန့ၣ်, မ့ၢ်ဆါဟ မုၢ်သၣ်ဟဲဘၣ်, မုၢ်သၣ်ဟဲဘၣ်ဒီးနၤဒ့ဟဲလီၤဘၣ်ဒီး, မ့ၢ်ဆါလီၤမုၢ်သၣ်ဟဲ, မ့မ့ၢ်ဆါဘၣ်နီၤ ပှၤညါကျါတဲလီၤတဲဒၣ်, တပၠးတပၠး တဲဝဲဒၣ်, န့ၣ်ဂၤဘၣ်ကီလဲၤဘၣ်ဒီး, မၤသးယလီၤအံၤ, ထံဆးနီၤ ဖးန့ၢ်နီၤ, ပှၤလၢနတဲ မုၢ်ဂၤဖါတံၢ်ကတဲဒီး သုအီၣ်ဘျဲလံမၢအီၣ်ဂ့ၤ, ဘၣ်လၢလီၤဘဲဆိနီၤ မုၢ်ဂၤဖါတံၢ်, လီၤဘဲယဲ သးပ့ၤနီၣ်တစဲးနီၤ, သးပ့ၤနီၣ်တစဲးဒီး ဝံသးစူၤနီၤ, ပှၤဝဲဘျိ, နဒၣ်ယလဲၣ် ပှၤဖးန့ၢ်နီၤ, ဖးန့ၢ်နီၤ, မ့ၢ်တဲလၢ ဖးဝံၤညါ, ပှၤကသူတဖၣ်န့ၣ် ပာ်လီၤတၢ်မျိုးစုံမး, အဝဲဖီဂီၤသၣ်တဖၣ်, အဝဲဒၣ်လူၢ်ခ့ဒီးတဖၣ် လူၢ်ခ့သၣ်တဖၣ်နီၤ ခ့ကိၢ်ဒီးတဖၣ်နီၤ, ပှၤဝံၤလံ ပုၢ်ဖိဝဲၢ်ဖိနီၤ အီၣ်မ့ၤအီထံဝံၤလီၤဒီး ဘၣ်အီၣ်က့ၤတဘျုးအီၣ်တၢ်ဒိးနီၤ, မုၢ်ဂၤခဲမဲဂၤလဲၣ်, စ့ၢ်ကီးဘၣ်ယၤခဲမဲဧါ, အီၣ်မ့ၤအီထံအီကါဖဲနီၤ, လဲၤလူဖံတဂၤ, အီကါဖဲဒီး, အီကါဖဲဖျိလီၤ, အီထံချီမ့ၤဖျိနီၤ. ပမံတီၢ်န့ၣ် ပမံတီၢ်တဂၤ, မံသ့နီၤ, ပှၤမူပှၢ်အီၣ်ဃီလၢခံဒံး, ဘၣ်နီတမံၤဘၣ်, တနီၣ်ကတဲယလဲၣ်, တနီၣ်ကတဲယလဲၣ်, ကတဲယလဲၣ်, ဃုလၢအသီတဂၤလီၤ, တနီၣ်ကတဲယလဲၣ်, အသီတဂၤလီၤ. အံၤနီၤ, ကက့ၤလၢဟံၣ်နီၤ, ပှၤအီၣ်မ့ၤဝံၤတဖၣ်န့ၣ် ပုၢ်ဖိဝဲၢ်ဖိနီၤ, ဟးဘျီဘျီယဲ ဘၣ်ဒီးမ့မ့ၢ်လၢလီၤဘဲမ့ၤဒိၣ်ဘၣ်ဒီးမ့ၤတပၢၤဒီးဘၣ်ဒီး ကဘၣ်ဖုးပှၤကလၢမ့ၤကိးဘီသ့ၣ်ညါဘၣ်နီၤ, ဝဲပုၢ်ဖိဝဲၢ်ဖိနီၤ နသုမ့ၢ်ကွၢ်ပတၢ်ဂီၤမူ အဝဲဒီး ဟ့ၣ်ဂံၢ်ဟ့ၣ်ဘါဝဲယဲနီၤ, အဝဲကိးlikeကိးshareကစၢ် အဝဲ ယကၠီအံၤမ့ၢ်နီၤ, အဝဲဒီးနသုကွၢ်မ့ၢ်မုာ်မ့ၢ်နီၤ, ကွၢ်မ့ၢ်တမုာ်ဘၣ်ဂၤဒီး မၤတဘၣ်ယိၣ်ဘၣ်နီၤ, ဟ့ၣ်ဂံၢ်ဟ့ၣ်ဘါဝဲယဲနီၤ, အဝဲဒီး စံးဘျုးဘၣ်သုကိးဂၤဒဲးလီၤ လၢနသုကွၢ်ပတၢ်ဂီၤမူနီၤ, အဝဲပကထံၣ်လီၤက့ၤသးဒီးပတၢ်ဂီၤမူလၢခံနီၤ, မ့မ့ၢ်ယၤဒီးအဝဲကျိကညီ channel မ့ၢ်နီၤ, ယကၠီဒီး ถ้าชอบวิดีโอนี้ช่วยกดไลค์ กดแชร์ กด Subscribe ด้วยนะครับ ขอบคุณพ่อแม่พี่น้องทุกคนด้วยนะครับ บ๊ายบาย ขอบคุณครับ ขอบคุณครับ สวัสดีครับ